အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ခဲအံၤန့ၣ် ယကပာ်ဖျါထီၣ်န့ၢ်သု ထံလီၢ်ကီၢ်ပူၤတၢ်ဒုးတၢ်ယၤတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် Karen Information Center တၢ်ကစီၣ်တဝဲပာ်ဖျါထီၣ်ဝဲဒၣ်ဒ်အံၤန့ၣ်လီၤ. တနံၤညါအံၤလၢအမ့ၢ်ဝဲဒၣ် November 21 သီတဝဲန့ၣ် KNLA လၢသုးက့ 6 တဝဲလဲၤထီၣ်ဒုးဝဲဒၣ် ပယီၤသုးစခါလၢအဆီလီၤသးလၢပလံး အစခါပူၤဒ်န့ၣ် လၢအမ့ၢ်ဝဲဒၣ် တလၢၤကီၢ်စဲၣ်ပူၤ ကျိုက်မရောမြို့နယ် တောင်ကလေးရဲစခန်းဝင်း ဖဲန့ၣ်, ဒီး တၢ်ဒုးတၢ်ယၤဝဲအံၤန့ၣ် ကဲထီၣ်ဝဲဒၣ်လၢ လါ November 21 သီအနံၤ ဂီၤခီ 5 နၣ်ရံၣ် ဒီးတၢ်ဒုးန့ၣ်ဆူၣ်ဝဲဒၣ်တုၤလၢ မဆါခီ 11 နၣ်ရံၣ်န့ၣ်လီၤ. ဒီးခံခီယၢ်ပၤန့ၣ် ခးလိာ်သးဆူၣ်ဆူၣ်ကလဲာ် ဖဲန့ၣ်န့ၣ် သုးပယီၤသုးမီၤစိရိၤတဝဲန့ၣ် ပျၢ်လီၤဝဲဒၣ်ကဘီယူၤ jet fighter တဝဲခံဘ့ၣ် လၢဟဲကွံာ်လီၤဝဲဒၣ် မ့ၣ်ပိၢ်သ့ၣ်တဖၣ်လၢအဘ့သဝီဖဲန့ၣ်, ဒ်န့ၣ်အသိးန့ၣ် ပယီၤသုးမီၤစိရိၤအကျိဖးဒိၣ်အစခါလၢအအိၣ်ဝဲဒၣ်လၢ မူဒၢဝ့ၢ် အဝဲန့ၣ် ကစၢၢ်ခီၣ်ထံးဖဲန့ၣ်စ့ၢ်ကီးန့ၣ် ခးလီၤစ့ၢ်ကီးဝဲဒၣ် ကျိဖးဒိၣ်လၢသဝီပူၤန့ၣ်လီၤ. ဒီး တၢ်ဒုးတၢ်ယၤကဲထီၣ်ဝဲဒၣ်ဝဲအံၤန့ၣ် ပှၤကမျၢၢ်တဝဲန့ၣ် ဘၣ်ဒိသံအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်တဝဲပာ်ဖျါထီၣ်ဝဲဒၣ်ဒ်အံၤ, လၢပှၤကမျၢၢ်တဝဲန့ၣ် ဘၣ်ဒိဝဲဒၣ် သံဝဲဒၣ်သၢဂၤ ဘျီဒ်န့ၣ် ဘၣ်ဒိဘၣ်ထံးဝဲဒၣ်အဂၤ 10 ညါန့ၣ်လီၤ. ဒီးလၢသဝီခၢၣ်သးကျဲမုၢ်ခိၣ်တဝဲန့ၣ် ဘၣ်ဒိဝဲဒၣ်လၢကျိ ဘၣ်ဝဲဒၣ်ကျိတဂၤဒီးသံဝဲဒၣ်, မ့မ့ၢ်ဝဲဒၣ်လၢအဝဲတဂၤန့ၣ် လဲၤဝဲဒၣ်လၢ rubber ဆီ ဟဲက့ၤဝဲဒၣ်လၢကျဲ ကျိဘၣ်ဒီးသံဝဲဒၣ်, ဒ်န့ၣ်အသိးန့ၣ် ပိာ်မုၣ်ဖိသၣ်တဂၤစ့ၢ်ကီးန့ၣ် ကျိဘၣ်သံစ့ၢ်ကီးဝဲဒၣ်, ဒီးပှၤအဂၤ 10 ဃၣ်ဃၣ်တဝဲန့ၣ် ဘၣ်ဒိဘၣ်ထံးဝဲဒၣ်, ဒီးဟံၣ်တဝဲဟးဂီၤဝဲဒၣ်အဖျၢၣ် 20 ညါ, ဒ်န့ၣ်အသိးသီခါဖၠၣ်တဖျၢၣ်စ့ၢ်ကီး ဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢဒုၣ်ဒါသုးမီၤစိရိၤတပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်မနုၤလဲၣ်. သုးမီၤစိရိၤတပၤန့ၣ် အပျဲၢ်တဝဲန့ၣ် သံဝဲဒၣ်အဂၤ 10 စ့ၢ်ကီးန့ၣ်လီၤ. ဒီးဟးဃ့ၢ်ဖျိးဝဲဒၣ်ခံဂၤ, မ့မ့ၢ်ဝဲဒၣ်လၢပ KNLA န့ၣ် မၤန့ၢ်ဝဲဒၣ် ကျိနီၤ ခဲလၢာ်ခဲဆ့ဃိးခိၣ်ညါန့ၣ်လီၤ. လၢအမ့ၢ်ဝဲဒၣ် 60 mm ကျိတခိၣ်, ဒီးစဲးလးတခိၣ်, MA2 န့ၣ် MA2 န့ၣ် သၢခိၣ်, M16 န့ၣ် ခံခိၣ်, AK န့ၣ်တခိၣ်, ဒီးစုကွံာ်မ့ၣ်ပိၢ်လၢပျဲၢ်ပီန့ၣ် သၢဖျၢၣ်န့ၣ်လီၤ. မ့မ့ၢ်ဝဲဒၣ်လၢသုးက့ 6 အီၤဒ်န့ၣ် သုးမုၢ်လၢ KNLA န့ၣ် အဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်န့ၣ်လီၤ.